တၢ်ဘျုးဒိၣ်မးလီၤ. ဂီၤလၢအဂ့ၤကိးဂၤဒဲး, ဂီၤလၢအဂ့ၤ ဟါလၢအဂ့ၤနီၤ, နံၤလၢအဂ့ၤနီၤ, ဒ်ဒီးပသရၣ်တဲအသိးန့ၣ်ဒီး ဂ့ၤကိးဂၤဒဲးလီၤ. ဂ့ၤကိးမံၤဒဲး ဂ့ၤကိးဆၢကိးကတီၢ်ဒဲးလီၤ. ကစၢ်ယွၤအဘျုးအဖှိၣ် ကစၢ်ယွၤအတၢ်ဆိၣ်ဂ့ၤ ဘၣ်ပှၤကိးဆၢကိးကတီၢ်ဒဲးလီၤ. ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မး, ဒီးပစံးဘျုးစ့ၢ်ကီးကစၢ်ယွၤကတဲာ်ကတီၤတၢ်ဆိၣ်ဂ့ၤအါမံၤလၢပဂီၢ်, ဒီးပစံးဘျုးစ့ၢ်ကီးကစၢ်ယွၤသူပှၤလၢဘီမုၢ်တၢ်သးခုကစီၣ်အပူၤ, ဖဲ COVID second wave န့ၣ် ပဟံၣ်ဖိဃီဖိယဲဘၣ် COVID ဘၣ်နီၤ, ဘၣ် COVID ဝံၤအလီၢ်ခံန့ၣ် ယမါသးဘိန့ၣ် အဝဲမၤန့ၢ်ဘၣ်ဝဲဒၣ် COVID နောက်ဆက်တွဲ အတၢ်ဆူးတၢ်ဆါလၢအမ့ၢ်ဝဲဒၣ် အဝဲမံဝဲတန့ၢ်, အဝဲမံဝဲတန့ၢ်န့ၣ် တမ့ၢ်တသီခံသီဘၣ်, မံဝဲတန့ၢ်လၢအလါ, လၢခံကတၢၢ်န့ၣ်န့ၣ် ပဘၣ်ပျးက့ၤအီၤလၢကသံၣ်သရၣ်ဒီး ဘၣ်ဟ့ၣ်အီၤအ့ၣ်စ့လၢအဆူၣ်လၢအီၤ ဒီးလၢခံန့ၣ်န့ၣ် အဝဲလူကနၣ်ဝဲတၢ်ကစီၣ် ဒီးယ introduce န့ၢ်အီၤလၢဆီထံသီ, ဒီးအဝဲကနၣ်ဝဲဒၣ်ဆီထံသီတၢ်ကစီၣ်ဝဲနီၤ. မ့ၢ်ဘၣ်တဲန့ၣ်န့ၣ် COVID နောက်ဆက်တွဲဝံၤအလီၢ်ခံန့ၣ် ယမါဟဲက့ၤဝံၤထီၣ်အသးကန့ၢ်အဂီၢ်န့ၣ် အဝဲဘၣ်က့ၤဝံၤထီၣ်အသးလၢကစၢ်ယွၤအကလုၢ်ကထါလီၤဘၣ်. ဘၣ်က့ၤဝံၤထီၣ်အသးလၢကစၢ်ယွၤအကလုၢ်ကထါ, ဒီးအဝဲကနၣ်တၢ်ကစီၣ်သ့ၣ်တဖၣ်, အဝဲကနၣ်ဆီထံသီတၢ်ကစီၣ်ဒီး အဝဲန့ၣ်န့ၣ်ကွၢ်ဝဲဒၣ် ပသရၣ်ဒိၣ်အဲၣ်လီၤလၢန့ၣ် သဘောကျဝဲအါယံၤလီၤဘၣ်. ကွၢ်ဝဲဒၣ် သရၣ်ဒိၣ်တၢ်ဂ့ၤအီၤ, အညၣ်ဝံၤဝါလီၤ, ညိဟဲထီၣ်အမျိုးမျိုးလၢ မ့ၢ်ကနၣ်တၢ်ကစီၣ်န့ၣ်, ဒီးအအိၣ်ဒီးကွၢ်ဝဲဒၣ် သရၣ်ဟ့ၣ်သါ, သရၣ်ဟ့ၣ်သါ ပၢလီၤဆ့ၣ်နီၤ စမးအါအံၤလီၤ. အဝဲကွၢ်ဝဲဒၣ် သရၣ်ဟ့ၣ်သါဒီး ပသရၣ်ဒိၣ်အဲၣ်လီၤလၢမံ သးဝံၣ်တၢ်ဒီး ကွၢ်ဝဲဒၣ် သရၣ်ခံဂၤဘၣ် တွဲဖက်ညီအါအံၤလီၤ. ဒီးကွၢ်ဝဲဒၣ် ဒီးပသရၣ်ဟ့ၣ်သါ အမၤသးဘူးသရၣ်မုၣ် မုၢ်ၡံအါ, သရၣ်မုၣ်မုၢ်ၡံအါတၢ်ကစီၣ်မ့ၢ်ကွၢ်ဒီးတဲဒၣ် သရၣ်မုၣ်တၢ်အီၤ အနီၢ်ပူၤတဂၤဘျ့တဘီကတိၤတၢ်, အဝဲသ့ၣ်သဘောကျဝဲဒၣ်လီၤ. အဝဲသ့ၣ်သဘောကျဝဲဒၣ်လီၤဒီး ပစံးဘျုးဘၣ်ကစၢ်ယွၤဘျုးဖှိၣ်နီၤ, လၢပလီၢ်ပကျဲပသနၢၣ်ဒၣ်ပဝဲစုာ်စုာ်န့ၣ် ကစၢ်ယွၤသူပှၤ, ကစၢ်ယွၤဆိၣ်ဂ့ၤပှၤဘၣ်နီၤ. ဒီးအဝဲန့ၣ်န့ၣ် ဖဲယဖိခွါအ birthday ခီၣ်ထံးန့ၣ်န့ၣ် ကနၣ်န့ၣ်န့ၣ် အဝဲ ယတဲအီၤ ယကကွဲန့ၢ်နၤသရၣ်ဒိၣ်အဲၣ်လီၤလၢတဘီ, သူၣ်ခုသးခုနၤ, သူၣ်ခုသးခုဒီး အဝဲန့ၣ်န့ၣ် ဖဲပဝ့ၢ်တကူၣ်ဘၢၣ်ကဝီၤ ဘူးတံၢ်စ့ၢ်မုၢ်န့ၣ် လူၤဆဲး phone ဟဲဘါယွၤ, သရၣ်ဒိၣ်အဲၣ်လီၤလၢကဟ့ၣ်တၢ်ကစီၣ်, ဒီးအဝဲန့ၣ်န့ၣ် အနံၤဝဲန့ၣ်န့ၣ် ပဘါဘၣ်ယွၤ အါယၤပါယၤဘၣ်နီၤ, ပဘါဘၣ်ယွၤအါယၤပါယၤလၢကစၢ်ယွၤအဘျုးဖှိၣ်ဒီး လၢပဟံၣ်ဖိ ပဒၢးဖိ ပတိုက်ခန်းဖိ အံၤအံၤဖိန့ၣ်န့ၣ် ပဝ့ၢ်တကူၣ်ပအမျိုးရဲပှဲၤလီၤဘၣ်နီၤ. ပစံးဘျုးကစၢ်ယွၤဒီးပဘါဘၣ်ယွၤ အါယၤပါယၤဘၣ်နီၤ. တၢ်ခဲလၢာ်ခဲဆ့န့ၣ်န့ၣ် မ့ၢ်ဒၣ်ကစၢ်ယွၤအဘျုးဖှိၣ်ဒီး ကစၢ်ယွၤမၤတၢ်လၢပဂီၢ်လီၤနီၤ. ယဟဲထီၣ်ဆူတီအူန့ၣ်န့ၣ် ဘၣ်တၢ်ကွဲယၤလၢ CSSDD အဝဲန့ၣ်န့ၣ်မ့ၢ်ဝဲဒၣ် ကီၢ်ဆီထံအ CSSDD အဝဲသ့ၣ်အတၢ်ဖံးတၢ်မၤပှၤဘၣ်မူဘၣ်ဒါသ့ၣ်တဖၣ်ကွဲယၤလီၤ. ဘၣ်ဆၣ်သနာ်က့န့ၣ်ဒီး တၢ်ဆိၣ်ဂ့ၤအိၣ်ကတဲာ်ကတီၤပာ်စၢၤအသးလၢယဂီၢ်ဖဲအံၤဒီး မ့ၢ်စ့ၢ်ကီးကစၢ်ယွၤအဘျုးအဖှိၣ် ကစၢ်ယွၤအတၢ်ဆိၣ်ဂ့ၤလၢယဂီၢ်လီၤဘၣ်နီၤ. ဒီးလၢတၢ်ဆၢကတီၢ်သ့ၣ်တဖၣ်အပူၤန့ၣ်န့ၣ် ကစၢ်ယွၤကတိၤတၢ်ဒီးယၤ, ဒီးအါတက့ၢ်န့ၣ်န့ၣ် တနံၤဘၣ်တနံၤတၢ်ကစီၣ်န့ၣ်န့ၣ် မ့ၢ်ဘၣ်တဲလၢ ပှၤဂၤအဂီၢ်ဒ်န့ၣ် ယဂုာ်ကျဲးစၢးလၢပှၤဂၤကန့ၢ်ဘၣ်တၢ်ဂံၢ်တၢ်ဘါဘၣ်နီၤ. ဘၣ်ဆၣ်သနာ်က့န့ၣ် အါစုအါဘျီန့ၣ်န့ၣ် အိၣ်ဒၣ်ယစံၣ်တဲၤတဲလီၤက့ၤယသးလီၤ. ပဘၣ်ဟံးန့ၢ်တၢ်ဂံၢ်တၢ်ဘါလၢတနံၤဂီၢ်တနံၤဂီၢ်ဘၣ်နီၤ. ဒီးတၢ်လၢယမၤလိသ့ၣ်တဖၣ်အကျါန့ၣ်န့ၣ် တၢ်ဂ့ၢ်လၢဘၣ်ဃးဒီးပှၤတီပှၤလိၤသ့ၣ်တဖၣ် ဘၣ်ကီဘၣ်ခဲအဂ့ၢ်ဘၣ်နီၤ. ပှၤတီပှၤလိၤသ့ၣ်တဖၣ်ဘၣ်ကီဘၣ်ခဲအဂ့ၢ်. ဒီးဖဲန့ၣ် လံာ်စီဆှံတဲဝဲဒၣ် တၢ်အၢအါမံၤဘၣ်ပှၤအတီအလိၤ, ဘၣ်ဆၣ်ဒီးယွၤမၤပူၤဖျဲးအီၤလၢတၢ်ခဲလၢာ်န့ၣ်အပူၤလီၤ. အဃိဒီး တဂီၤညါအံၤန့ၣ် တၢ်ကစီၣ်အခိၣ်တီန့ၣ်ကမ့ၢ်ဝဲဒၣ် တၢ်အၢဘၣ်ပှၤတီပှၤလိၤန့ၣ် တမ့ၢ်ယွၤလဲၤသဒၣ်အီၤဘၣ်. တၢ်အၢဘၣ်ပှၤတီပှၤလိၤန့ၣ် တမ့ၢ်ယွၤလဲၤသဒၣ်အီၤဘၣ်. ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပသ့ၣ်ညါလီၤ. လၢယ့ၣ်ၡူးခရံာ်အဃိန့ၣ်န့ၣ် ပဘၣ်တၢ်ပာ်တီပာ်လိၤက့ၤပှၤ, ဒီးတနံၤညါအံၤန့ၣ် တၢ်အၢဘၣ်စ့ၢ်ကီးပှၤအါမံၤလီၤ. တၢ်အၢဘၣ်စ့ၢ်ကီးပှၤအါမံၤ, ဘၣ်ဆၣ်ဒီးတမ့ၢ်ကစၢ်ယွၤလဲၤသဒၣ်ပှၤဘၣ်. တၢ်အၢဘၣ်ပှၤတီပှၤလိၤအါမံၤဘၣ်ဆၣ်ဒီး ကစၢ်ယွၤတလဲၤသဒၣ်အီၤဘၣ်. ကစၢ်ယွၤမၤပူၤဖျဲးအီၤလၢတၢ်ခဲလၢာ်ခဲဆ့အပူၤလီၤ. လံာ်စီဆှံတတီၤဝဲအံၤန့ၣ် မ့ၢ်ဝဲဒၣ်စီၤဒၤဝံးအတၢ်ကွဲးလီၤ. စီၤဒၤဝံးန့ၣ် ပမ့ၢ်ကွၢ်က့ၤလၢ 1 ၡမူၤအ့လးအဆၢဒိၣ် 21 အဆၢဖိ 10 န့ၣ်န့ၣ် ပကထံၣ်န့ၢ်ဘၣ်က့ၤဝဲဒၣ် အဝဲဒၣ်န့ၣ်န့ၣ် ဘၣ်ပျံၤဝဲဒၣ်စီၤပၤစီၤစီလူး. စီၤဒၤဝံးန့ၣ်န့ၣ် မ့ၢ်စီၤပၤတဂၤလၢ ဘၣ်တၢ်ဖှူအီၤဒ်စီၤပၤတဂၤအသိးဒီး ယွၤအသးအိၣ်လၢအီၤလီၤ. အဝဲစ့ၢ်ကီးန့ၣ်န့ၣ် မ့ၢ်လၢယွၤအသးအိၣ်ဒီးအီၤအဃိဒီး မ့ၢ်ပှၤတီပှၤလိၤတဂၤစ့ၢ်ကီးလီၤ. ဘၣ်ဆၣ်ဒီး ဘၣ်တၢ်အၢ အဝဲန့ၣ်န့ၣ် စီၤပၤစီၤစီလူးလူၤဃုမၤသံအီၤ ဘၣ်ထွါလီၤဃံၤ, ဘၣ်ထွါလီၤဃံၤဒီး အဝဲန့ၣ်န့ၣ် လဲၤတုၤဆူပှၤဖလ့ၡသးအကီၢ် ဒီးဖဲန့ၣ်န့ၣ် ဒ်ဘၣ်တဲန့ၣ်န့ၣ် စီၤဒၤဝံးဆိကမိၣ်ဝဲဒၣ်လၢပှၤတသ့ၣ်ညါအီၤဘၣ်. ဘၣ်ဆၣ်ဒီးပှၤတိၢ်နီၣ်အီၤဘၣ်, ပှၤသ့ၣ်ညါအီၤလၢအဝဲန့ၣ်မ့ၢ်ပှၤတဂၤလၢအမၤသံစီၤကၤလံယါ, ဒီးပှၤကိးသတြီထီၣ်ဒီးပှၤစံး, စီၤစီလူးမၤသံပှၤအကထိလီၤ, စီၤဒၤဝံးအကလး, ပှၤသ့ၣ်ညါအီၤ. ဖဲန့ၣ်န့ၣ် ပှၤကလဲၤစိာ်ဆူစီၤပၤအမဲာ်ညါဒီး အဝဲပျံၤတၢ် အဝဲမၤလီၤအခးထံခးနိလၢအခးဆူၣ်လၢ, အဝဲမၤအသးဒ်ပှၤအပျုၢ်အသိး, အဃိဒီး အဝဲထူၣ်ဖျဲးကဒီး, စီၤဒၤဝံးအတၢ်အိၣ်မူန့ၣ် ဘၣ်တၢ်အၢအါမံၤလီၤ. ဘၣ်ဆၣ်ဒီးကစၢ်ယွၤတလဲၤသဒၣ်စီၤဒၤဝံးဘၣ်. စီၤဒၤဝံးဃ့ၢ်ဃ့ၢ်ဃ့ၢ်, ဃ့ၢ်အဖၢမုၢ်န့ၣ် ကစၢ်ယွၤဒုးဒိၣ်ထီၣ်, အဝဲဃ့ၢ်အဖၢမုၢ်န့ၣ် ကစၢ်ယွၤဒုးဒိၣ်, အဝဲဃ့ၢ်ဃ့ၢ်န့ၣ်ကဲထီၣ်စီၤပၤလီၤ. အဝဲတမ့ၢ်အိၣ်လၢဝ့ၢ်ယရူၤၡလ့ၣ်ဒီးကဲထီၣ်စီၤပၤဘၣ်. ဃ့ၢ်ဃ့ၢ်ဃ့ၢ်လၢကျဲခိၣ်အံၤန့ၣ် ကစၢ်ယွၤဆိၣ်ဂ့ၤအီၤ ဆိၣ်ဂ့ၤအီၤ ဆိၣ်ဂ့ၤအီၤကဲထီၣ်စီၤပၤလီၤ. တနံၤညါန့ၣ် ပပှၤကလုာ်သ့ၣ်တဖၣ်ဘၣ်ဃ့ၢ်အါမံၤလီၤ. အဝဲသ့ၣ်ဃ့ၢ်အဖၢမုၢ်န့ၣ် ကစၢ်ယွၤဆိၣ်ဂ့ၤဝဲသ့ၣ်လီၤ. လၢညါတဘျီန့ၣ်န့ၣ် ဖဲအံၤန့ၣ်န့ၣ် ပှၤလၢအဘၣ်ဃ့ၢ်ဖိသ့ၣ်တဖၣ် ဟဲမၤတၢ်စံးဘျုးဧါ တဘျီန့ၣ်, ဖဲအံၤဒီး သရၣ်မုၣ်တဂၤန့ၣ် ဟ့ၣ်ဂံၢ်ဟ့ၣ်ဘါဒၣ်တဲဒၣ်, ပဃ့ၢ်အံၤ ပဘီၣ်လီၤအံၤ ပဃ့ၢ်အံၤ ပဘီၣ်လီၤအံၤ ယမၤကနၣ်သဘောကျ, ဝဲနာ်က့ပကနၣ်သဘောကျဘၣ်. တနံၤညါန့ၣ် ပပှၤကလုာ်သ့ၣ်တဖၣ်ဘၣ်ဃ့ၢ်လီၤ. ဘၣ်ဆၣ်ဒီးတမ့ၢ်ကစၢ်ယွၤလဲၤသဒၣ်အဝဲသ့ၣ်ဘၣ်. အဝဲသ့ၣ်အတၢ်ကီတၢ်ခဲတအိၣ်ဘၣ်တမ့ၢ်ဘၣ်, တၢ်ကီတၢ်ခဲအိၣ်လီၤ. ဘၣ်ဆၣ်ဒီးလၢအတၢ်ဃ့ၢ်အပူၤဒၣ်လဲာ်န့ၣ် ကစၢ်ယွၤလဲၤဃုာ်တၢ်ဒီးအဝဲသ့ၣ်, ကစၢ်ယွၤဃ့ၢ်ဃုာ်ဒီးအဝဲသ့ၣ်, ကစၢ်ယွၤအိၣ်ဒၣ်ဖဲအဝဲသ့ၣ်ကပၤလီၤ. လၢတၢ်ကီတၢ်ခဲအပူၤန့ၣ် ကစၢ်ယွၤမၤစၢၤအဝဲသ့ၣ်လီၤန့ၣ် ပှၤလၢအဘၣ်ဃ့ၢ်တၢ်သ့ၣ်တဖၣ်အိၣ်ဒီးတၢ်အုၣ်အသးလၢလၢပှဲၤပှဲၤန့ၣ်လီၤ. တနံၤညါအံၤန့ၣ် သးအိၣ်ဟ့ၣ်ခီဟ့ၣ်နီၤက့ၤစ့ၢ်ကီးလၢ 1 မိၤၡ့အဆၢဒိၣ် 26 အပူၤန့ၣ်န့ၣ် တၢ်လၢစီၤအံၤစဲးဘၣ်ကွၢ်ဆၢၣ်မဲာ်သ့ၣ်တဖၣ်အကျါစ့ၢ်ကီးလီၤ. ပမ့ၢ်ကွၢ်ဖဲ 1 မိၤၡ့အဆၢဒိၣ် 26 အဆၢဖိ 1 န့ၣ် တဲဝဲဒၣ်, ဒီးတၢ်သးဝံၤလီၤဒိအခီၣ်ထံးအိၣ်လၢစီၤအၤဘြၤဟၣ်အမုၢ်နံၤတဖၣ်အမဲာ်ညါန့ၣ်, တၢ်သးဝံၤလီၤဒိအိၣ်ဝဲလၢကီၢ်ပူၤလီၤ. ဒီးစီၤအံၤစဲးလဲၤဝဲဆူပှၤဖလ့ၡသးအစီၤပၤစီၤအဘံၤမ့လးအအိၣ် လၢကရၢၢ်ပူၤလီၤ. လံာ်စီဆှံန့ၣ်တဲဝဲဒၣ်လၢ လၢအခီၣ်ထံးလၢစီၤအၤဘြၤဟၣ်အမုၢ်နံၤ, ခီပညီန့ၣ်န့ၣ် လၢစီၤအၤဘြၤဟၣ်အမုၢ်နံၤစ့ၢ်ကီးန့ၣ် တၢ်သးဝံၤလီၤဒိအိၣ်ထီၣ်, ဒီးလၢစီၤအံၤစဲးအမုၢ်နံၤစ့ၢ်ကီးန့ၣ် တၢ်သးဝံၤလီၤဒိအိၣ်ထီၣ်. တၢ်လီၢ်ဝဲန့ၣ်ဖဲလဲၣ်. တၢ်လီၢ်ဝဲန့ၣ် မ့ၢ်တၢ်လီၢ်လၢကစၢ်ယွၤတဲဘၣ်စီၤအၤဘြၤဟၣ်ဒီး လဲၤဆူကီၢ်တဘ့ၣ်လၢယကဟ့ၣ်နၤ, ကီၢ်ကနၤဧၣ်, ကီၢ်တၢ်စံးပာ်လီၤ. ကီၢ်ဝဲန့ၣ်အပူၤန့ၣ်န့ၣ် ပသ့ၣ်ညါလၢတၢ်လီၢ်လၢအပှဲၤဒီး ယွၤဝဲဒီးတၢ်နုၢ်ထံဒီးကစၢ်နဲစီလီၤ. ကစၢ်ယွၤကဆိၣ်ဂ့ၤတၢ်လီၢ်ဝဲန့ၣ်လီၤ. ဘၣ်ဆၣ်ဒီး တၢ်လီၢ်ဝဲန့ၣ်စ့ၢ်ကီး တၢ်သးဝံၤလီၤဒိအိၣ်ထီၣ်လီၤ. လံာ်စီဆှံအဲၣ်ဒိးဒုးသ့ၣ်ညါပှၤတၢ်မနုၤလဲၣ်. လၢဟီၣ်ခိၣ်တဘ့ၣ်အံၤအဖီခိၣ် တၢ်လီၢ်လၢအလၢအပှဲၤန့ၣ်တအိၣ်ဘၣ်. တနံၤညါအံၤန့ၣ် ပဒီပုၢ်ဒီဝဲၢ်သ့ၣ်တဖၣ်လၢအအိၣ်လၢ Zoom ပူၤသ့ၣ်တဖၣ် ကအိၣ်လၢတၢ်လီၢ်အါပူၤအါတီၤ. တနံၤညါအံၤ ပကဆိကမိၣ်လၢကီၢ်ပယီၤပူၤန့ၣ် တၢ်ကီတၢ်ခဲအိၣ်လီၤ. ကီၢ်အမဲရကၤန့ၣ် တၢ်ကီတၢ်ခဲတအိၣ်ဘၣ်. ကီၢ်အီစထြ့လယါန့ၣ် တၢ်ကီတၢ်ခဲတအိၣ်ဘၣ်. No, တမ့ၢ်ဘၣ်. တၢ်လီၢ်ကိးပူၤဒဲးန့ၣ် လၢပလီၢ်ပကျဲပသနၢၣ်ဒၣ်ပဝဲစုာ်စုာ်န့ၣ် တၢ်ကီတၢ်ခဲအိၣ်လီၤ. တၢ်တဘၣ်လီၢ်ဘၣ်စးန့ၣ် အိၣ်လၢတၢ်လီၢ်ကိးပူၤဒဲးလီၤ. တၢ်တၢ်န့ၣ် အိၣ်ဝဲလၢတၢ်လီၢ်ကိးပူၤဒဲးလီၤ. ဘၣ်ဆၣ်ဒီး တၢ်လီၢ်လၢကစၢ်ယွၤအိၣ်ဒီးပှၤအလီၢ်န့ၣ် မ့မ့ၢ်တၢ်အကီဒၣ်လဲာ် ပတဟးဂီၤဘၣ်. ပကပူၤဖျဲးလၢတၢ်အၢတၢ်သီ, ပကပူၤဖျဲးလၢတၢ်ကီကိးမံၤဒဲးလီၤ. ဖဲအံၤန့ၣ် တၢ်သးဝံၤလီၤဒိအိၣ်ထီၣ် စီၤအၤဘြၤဟၣ်, ပမ့ၢ်ကွၢ်ဖဲ စီၤအၤဘြၤဟၣ်အစိၤ တၢ်သးဝံၤလီၤဒိအိၣ်ထီၣ်န့ၣ်န့ၣ် ပကထံၣ်န့ၢ်ဘၣ်ဖဲ ကစၢ်ယွၤကိးထီၣ် စီၤအၤဘြၤဟၣ်ဖဲအဆၢဖိ 12 န့ၣ်လီၤ. ကစၢ်ယွၤကိးထီၣ်စီၤအၤဘြၤဟၣ်ဖဲ 1 မိၤၡ့အဆၢဒိၣ် 12 ဒီး အဆၢဖိ 10 န့ၣ် တဲဝဲဒၣ်, တၢ်သးဝံၤလီၤဒိအိၣ်ထီၣ်လၢကီၢ်ပူၤန့ၣ်, ဒီးစီၤအၤဘြၤဟၣ်လဲၤဆူကီၢ်အဲၤကူပတူး ဒ်သိးကအိၣ်တဝံၤဖဲန့ၣ်လီၤ. အဂ့ၢ်ဒ်အံၤ, တၢ်သးဝံၤလီၤဒိန့ၣ် အိၣ်နးမးလၢကီၢ်ပူၤလီၤ. ဖဲန့ၣ်န့ၣ် စီၤအၤဘြၤဟၣ်န့ၣ် တၢ်သးဝံၣ်လီၤဒိအဃိ အဝဲသိၣ်လီၤဆူကီၢ်အဲၤကူပတူး ဒ်န့ၣ်အသိးန့ၣ် စီၤအံၤစဲးစ့ၢ်ကီး တၢ်သးဝံၣ်လီၤဒိအိၣ်ထီၣ်အဃိဒီး အဝဲသးကသိၣ်သးဆူကီၢ်အဲၤကူပတူးလီၤ. ဘၣ်ဆၣ်ဒီးအဝဲသိၣ်သးဒီးလဲၤတုၤဖဲပှၤဖလ့ၡသးဖိအစီၤပၤ စီၤအဘံမ့လးအိၣ်အကရၢၢ်အဖၢမုၢ်န့ၣ် ကစၢ်ယွၤလီၣ်ဖျါထီၣ်အသးဒီးအီၤဒီးကစၢ်ယွၤကတိၤတၢ်ဒီးအီၤလီၤ. တနံၤအံၤန့ၣ် စီၤအၤဘြၤဟၣ်န့ၣ် မ့ၢ်တၢ်နာ်အပၢ်လီၤ. ကစၢ်ယွၤဆိၣ်ဂ့ၤအီၤအါမးလီၤ. ပတဲ ကစၢ်ယွၤဆိၣ်ဂ့ၤစီၤအၤဘြၤဟၣ်အဂ့ၢ်သ့ၣ်တဖၣ်န့ၣ် ပတဲတလၢာ်ဘၣ်. ဘၣ်ဆၣ်ဒီးစီၤအၤဘြၤဟၣ်တဘၣ်ကွၢ်ဆၢၣ်မဲာ်တၢ်အၢဘၣ်. တမ့ၢ်ဘၣ်. စီၤအၤဘြၤဟၣ်စ့ၢ်ကီးဘၣ်ကွၢ်ဆၢၣ်မဲာ်တၢ်အၢလီၤ. စီၤအံၤစဲးစ့ၢ်ကီးဘၣ်ကွၢ်ဆၢၣ်မဲာ်တၢ်အၢစ့ၢ်ကီးလီၤ. ဒီးကစၢ်ယွၤလီၣ်ဖျါထီၣ်အသး ဖဲအဆၢဖိ 2 ဒီးဆူညါန့ၣ်, ဒီးယွၤလီၣ်ဖျါထီၣ်အသးလၢအမဲာ်ညါဒီးစံးဝဲဒၣ်, လဲၤလီၤဆူကီၢ်အဲၤကူပတူးတဂ့ၤ, အိၣ်လၢကီၢ်လၢယစံးဘၣ်နၤအပူၤတက့ၢ်, အိၣ်လၢကီၢ်တဘ့ၣ်အံၤတက့ၢ်. ခီပညီန့ၣ်န့ၣ် ကစၢ်ယွၤတဲဘၣ်စီၤအံၤစဲး, တဘၣ်ဟးထီၣ်တဂ့ၤ, အိၣ်ဖဲန့ၣ်လီၤ. ဖဲအံၤန့ၣ် တၢ်တမံၤလၢစီၤအၤဘြၤဟၣ်ဒီးစီၤအံၤစဲးသ့ၣ်တဖၣ်မၤဝဲန့ၣ်, ကစၢ်ယွၤတဲဘၣ်စီၤအၤဘြၤဟၣ်, ဟးထီၣ်လၢနဘူၣ်တနံၤနထံတကီၢ်, လဲၤဆူကီၢ်တဘ့ၣ်လၢယကဒုးနဲၣ်နၤ, ကစၢ်ယွၤတဲဘၣ်စီၤအၤဘြၤဟၣ်ဒီးစီၤအၤဘြၤဟၣ်ဟးထီၣ်လီၤ. တဲဟးထီၣ်ဟးထီၣ်လီၤ. ကစၢ်ယွၤတဲဘၣ်စီၤအံၤစဲး, ဟးထီၣ်တဂ့ၤ, အိၣ်ဖဲအံၤ. စီၤအံၤစဲးတဟးထီၣ်ဘၣ်, အိၣ်ဒၣ်ဖဲန့ၣ်လီၤ. အဃိဒီး ကစၢ်ယွၤမ့ၢ်တဲနၤဟးထီၣ်ဒီးဟးထီၣ်, ကစၢ်ယွၤမ့ၢ်တဲနၤဟးထီၣ်တဂ့ၤဒီး ဘၣ်ဟးထီၣ်တဂ့ၤ. ကစၢ်ယွၤအတၢ်ဆိၣ်ဂ့ၤန့ၣ်, ကစၢ်ယွၤအတၢ်ကတဲာ်ကတီၤန့ၣ် ကအိၣ်ဝဲဒၣ်လၢပဂီၢ်လီၤ. ဒီးကစၢ်ယွၤတဲဘၣ်အီၤ, ယကအိၣ်ဒီးနၤဒီးယကဆိၣ်ဂ့ၤနၤအဂ့ၢ်ဒ်အံၤ, တၢ်လၢကီၢ်တဖၣ်အံၤခဲလၢာ်ယကဟ့ၣ်လီၤလၢနချံနသၣ်, ဒီးယကမၤဂၢၢ်မၤကျၢၤတၢ်ဆိၣ်တၢ်ဒီးနပၢ်စီၤအၤဘြၤဟၣ်. ဖဲအံၤန့ၣ်န့ၣ် စီၤအံၤစဲး တလဲၤဘၣ်. ဒီးမ့ၢ်ဘၣ်တဲန့ၣ် တၢ်သးဝံၣ်လီၤဒိအိၣ်ထီၣ်, တၢ်တဘၣ်လီၢ်ဘၣ်စးသ့ၣ်တဖၣ်အိၣ်ထီၣ်, တၢ်သးဝံၣ်လီၤဒိအိၣ်ထီၣ်အခီပညီန့ၣ်မ့ၢ်ဒၣ် မူခိၣ်တစူၤဒီးတၢ်သူတၢ်သၣ်သ့ၣ်တဖၣ်တဂ့ၤလီၤ. ဘၣ်ဆၣ်ဒီး ပမ့ၢ်ကွၢ်ဖဲအဆၢဖိ 12 န့ၣ်, ဒီးစီၤအံၤစဲးဖှံတၢ်လၢကီၢ်တဘ့ၣ်န့ၣ်, ကီၢ်တဘ့ၣ်အပူၤန့ၣ်, ဒီးလၢနံၣ်တဖၣ်န့ၣ် ဒိးန့ၢ်တၢ်အါန့ၢ်အလီၢ်အစး 100, ဒီးယွၤဆိၣ်ဂ့ၤအီၤလီၤ. လၢတၢ်သးဝံၣ်လီၤဒိအိၣ်အဆၢကတီၢ်, လၢတၢ်တဘၣ်လီၢ်ဘၣ်စးအဆၢကတီၢ်, ကစၢ်ယွၤတဲအီၤတဘၣ်ဟးထီၣ်ဖဲအံၤတဂ့ၤ, အိၣ်ဖဲအံၤ, ဒီးစီၤအံၤစဲးတဟးထီၣ်ဘၣ်, အိၣ်ဝဲဒၣ်ဖဲန့ၣ်, ဒီးအဝဲဖှံတၢ်ချံ, ဒီးမၤန့ၢ်ဘၣ်ဝဲဒၣ်အဆး 100 ပှဲၤပှဲၤ, မ့ၢ်ဘၣ်တဲန့ၣ်န့ၣ် 100%, မၤန့ၢ်ဘၣ်ဝဲဒၣ်အဆး 100 ပှဲၤပှဲၤ. ခီပညီန့ၣ်န့ၣ် တၢ်လီၢ်တၢ်ကျဲန့ၣ်တမ့ၢ်တၢ်အကါဒိၣ်ဘၣ်. တၢ်အကါဒိၣ်ကတၢၢ်န့ၣ် မ့ၢ်ကစၢ်ယွၤအတၢ်အိၣ်ဒီးပှၤဒီး ကစၢ်ယွၤအတၢ်ဆိၣ်ဂ့ၤလီၤ. ကစၢ်ယွၤမ့ၢ်အိၣ်ဒီးပှၤ, ကစၢ်ယွၤမ့ၢ်ဆိၣ်ဂ့ၤပှၤဒီး ဖဲပအိၣ်တပူၤလၢ်လၢ်န့ၣ် ကစၢ်ယွၤအတၢ်ဆိၣ်ဂ့ၤန့ၣ် ကတူၢ်ဃီၤပှၤသပှၢ်ကတၢၢ်လီၤ. ဒီးအဝဲအတၢ်ကီတၢ်ခဲသ့ၣ်တဖၣ်ကတၢၢ်လံဧါ, တကတၢၢ်ဘၣ်. ပှၤဖလ့ၡသးဖိသ့ၣ်တဖၣ် အသးက့ၣ်အီၤ, jealous, လၢကလီၤလီၤတဲဒၣ် jealous, အသးက့ၣ်အီၤ. အဃိန့ၣ်န့ၣ် လၢအဝဲအပၢ်အစိၤ, လၢအဝဲအပၢ်အစိၤန့ၣ် အပၢ်ခူၣ်ရံၤဃာ်ထံပူသ့ၣ်တဖၣ်န့ၣ် ပှၤဖလ့ၡသးဖိသ့ၣ်တဖၣ် လဲၤမၤပှဲၤကွံာ်လၢဟီၣ်ခိၣ်, လံာ်စီဆှံတဲဝဲဒၣ် ဖဲအဆၢဖိ 10 န့ၣ် အဂ့ၢ်ဒ်အံၤ, ကယဲၢ်ထံပူလၢအပၢ်အကူၣ်အပှၤခူၣ်လီၤလၢစီၤအၤဘြၤဟၣ်အမူးနံၤတဖၣ်ခဲလၢာ်, တဲဒၣ်ခဲလၢာ်, ပှၤဖလ့ၡသးဖိမၤဘံၣ်ဘၢအီၤ, မၤပှဲၤအီၤဒီးဟီၣ်ခိၣ်လီၤ. ပြဿနာန့ၣ် ပြဿနာပေါ် ပြဿနာဆင့်, တၢ်ကီဖီခိၣ်တၢ်ကီ, တၢ်ကီတၢ်ခဲအိၣ်, မူခိၣ်ထံစှၤ, တၢ်သူၣ်တၢ်ဖျးတဘၣ်လီၢ်ဘၣ်စးဘၣ်, ပစံးတၢ်အဆၢကတီၢ်န့ၣ် ထံပူန့ၣ်န့ၣ် ဘၣ်တၢ်မၤဘၢကွံာ်, ထံပူသ့ၣ်တဖၣ်ခဲလၢာ်ခဲဆ့လၢဘၣ်တၢ်ခူၣ်တဂၤန့ၣ် ဘၣ်တၢ်မၤပှဲၤကွံာ်လၢဟီၣ်ခိၣ် တကးဒံးဘၣ်, အဆၢဖိ 16 န့ၣ် ဒီးစီၤအဘံမ့လးစံးဘၣ်စီၤအံၤစဲး, ဟးထီၣ်ကွံာ်လၢပအိၣ်တက့ၢ်, အဂ့ၢ်ဒ်အံၤ, နဆူၣ်န့ၢ်ပှၤတက့ၢ်လီၤ. ဘၣ်တၢ်မ်ဟးထီၣ်ကွံာ်ကဒီးအီၤ, ဘၣ်တၢ်မ်ဟးထီၣ်ကွံာ်ကဒီးလၢကီၢ်န့ၣ်ဒီး စီၤအံၤစဲးမ့ၢ်လၢပှၤမ်ဟးထီၣ်ကွံာ်အီၤဒီး အဝဲဘၣ်ဟးထီၣ်ကွံာ်ဝဲဒၣ်လီၤ. ဒီးဖဲန့ၣ်န့ၣ် စီၤအံၤစဲး လဲၤတုၤလၢကရၢ်ဒီးအဝဲ ထံပူအဆိကတၢၢ်တပူၤလၢစီၤအံၤစဲး ခူၣ်ကဒါက့ၤဝဲဒၣ်. အဝဲအံၤန့ၣ်န့ၣ်မ့ၢ်စီၤအၤဘြၤဟၣ် ခူၣ်တ့ၢ်ဃာ်ထံပူဒီးပှၤဖလ့ၡသးဖိသ့ၣ်တဖၣ်မၤပှဲၤဟီၣ်ခိၣ်, ဒီးအဝဲခူၣ်က့ၤဝဲဒၣ်ထံပူဝဲန့ၣ်တပူၤ, ခူၣ်က့ၤဝဲဒၣ်ထံပူဝဲန့ၣ်ဒီး ယူၢ်ဝဲအမံၤဒ်အပၢ် ယူၤဝဲအမံၤအသိးလီၤ. ဖဲန့ၣ်န့ၣ်, ဒီးစီၤအံၤစဲးခူၣ်ကဒီးထံပူၤသၢပူၤတပူၤ ဖဲအဆၢဖိ 19 န့ၣ်, ဒီးစီၤအံၤစဲးအကူးအပှၤခူၣ်လီၤလၢတြီၢ်ပူၤဒီးထံၣ်န့ၢ်ထံမူတပူၤလီၤ. ဒီးကရၢ်အပှၤကွၢ်တၢ်ဖိအ့ၣ်လိာ်ဆိးက့လိာ်အသးဒီးစီၤအံၤစဲးအပှၤကွၢ်တၢ်ဖိဒီးစံးဝဲဒၣ်, ထံအံၤမ့ၢ်ပတၢ်လီၤ. ဒီးမ့ၢ်အ့ၣ်လိာ်ဆိးက့လိာ်အသးဒီးအီၤဒီးကိးထံပူၤအမံၤလၢ ဂ့ၤစၢ်လီၤ. စီၤအံၤစဲးခူၣ်ထံပူၤ, အပှၤသ့ၣ်တဖၣ်ခူၣ်ထံပူၤ, ခူၣ်ထံပူၤဒီးထံဟဲထီၣ်လီၤ. တအိၣ်ဘၣ်ဝဲဘၣ်, တအိၣ်ဘၣ်ဝဲဧိၤ. ပှၤတီပှၤလိၤလီၤ. ကစၢ်ယွၤတဲဝဲဒၣ် ယကအိၣ်ဒီးနၤ, ယကဆိၣ်ဂ့ၤနၤ, ယဆိးတၢ်ဒီးစီၤအၤဘြၤဟၣ်န့ၣ် ယကမၤပှဲၤထီၣ် ခူၣ်ထံပူၤတအိၣ်ဘၣ်. ပှၤဟဲဂုာ်န့ၢ်အထံပူၤ, ပှၤဟဲဂုာ်န့ၢ်အထံပူၤ, ပှၤဟဲဂုာ်န့ၢ်အထံပူၤဒီးအဝဲ ခူၣ်လီၤကဒီးထံပူၤအသီတပူၤ, အဝဲန့ၣ်န့ၣ်မ့ၢ်ဝဲဒၣ် ထံပူၤသၢပူၤတပူၤန့ၣ်, ဖဲအဆၢဖိ 20 န့ၣ်, ဒီးခူၣ်လီၤထံပူၤအဂၤတပူၤ, ဒီးအ့ၣ်လိာ်ဆိးက့လိာ်အသးလၢအဝဲန့ၣ်အဂ့ၢ်စ့ၢ်ကီးလီၤ. ဒီးယူၤအမံၤလၢစံးတနၤလီၤ. ထံပူၤဝဲအံၤတပူၤစ့ၢ်ကီး တအိၣ်ဘၣ်ဝဲဘၣ်. ပှၤကရၢ်ဖိသ့ၣ်တဖၣ်ဟဲဂုာ်န့ၢ်အီၤ. ခီပညီန့ၣ်န့ၣ် မိၢ်ပၢ်ဒီးဒီပုၢ်ဝဲၢ်သ့ၣ်ဧၢ, ပမၤတၢ်ခဲလၢာ်ခဲဆ့ဒုဒဲး, တမ့ၢ်တၢ်ကကဲထီၣ်လိၣ်ထီၣ်ခဲလၢာ်ခဲဆ့ဘၣ်. ပမၤတၢ်တကဲထီၣ်လိၣ်ထီၣ်အဃိဒီး တမ့ၢ်ကစၢ်ယွၤတအိၣ်ဒီးပှၤဘၣ်. တၢ်ဖံးတၢ်မၤတဘၣ်လီၢ်ဘၣ်စးန့ၣ် တမ့ၢ်ကစၢ်ယွၤတအိၣ်ဒီးပှၤဘၣ်. ယွၤအပှၤကညီ ယွၤအပှၤဃုထၢ ကစၢ်ယွၤပာ်တၢ်စံးပာ်တၢ်ဆိၣ်ဂ့ၤလၢအဝဲအလိၤနီၤ. အဝဲန့ၣ်န့ၣ်မ့ၢ်စီၤအၤဘြၤဟၣ်အချံအသၣ်ဒီး ကစၢ်ယွၤတဲဘၣ်စီၤအၤဘြၤ, ယကပာ်တၢ်ဆိၣ်ဂ့ၤ, တၢ်လီၤစၢၤအတၢ်ဆိၣ်ဂ့ၤလၢစီၤအံၤစဲးနဖိခွါအဝဲန့ၣ်အလိၤ. ပှၤတဂၤဝဲန့ၣ်မ့ၢ်တၢ်စံးပာ်အပှၤကညီ, ပှၤတဂၤဝဲန့ၣ်မ့ၢ်တၢ်ဆိၣ်ဂ့ၤအပှၤကညီ, ဘၣ်ဆၣ်ဒီး ခူၣ်ထံပူၤတအိၣ်ဘၣ်ဝဲဘၣ်. ခူၣ်ထံပူၤတအိၣ်ဘၣ်ဝဲဘၣ်. ခူၣ်ထံပူၤတအိၣ်ဘၣ်ဝဲဘၣ်, တၢ်မၤတဘၣ်လီၢ်ဘၣ်စးန့ၣ် တမ့ၢ်ကစၢ်ယွၤလဲၤသဒၣ်အီၤဘၣ်. ဘၣ်တၢ်မီဟးထီၣ်ကွံာ်အီၤလၢကီၢ်ပူၤလၢအအိၣ်ဝဲ, တမ့ၢ်ကစၢ်ယွၤလဲၤသဒၣ်အီၤဘၣ်. ကစၢ်ယွၤအိၣ်ဒီးအီၤသပှၢ်ပှၢ်န့ၣ်လီၤ. ဒီးပမ့ၢ်ကွၢ်ကဒီး ဖဲအဆၢဖိ 22 န့ၣ် အဝဲန့ၣ်န့ၣ်မ့ၢ်ထံပူၤလွံၢ်ပူၤတပူၤလၢ စီၤအံၤစဲးခူၣ်လီၤကဒီး, ဒီးဟးထီၣ်ကွံာ်ဖဲန့ၣ် ဒီးခူၣ်လီၤထံပူၤအဂၤတပူၤ, ဒီးတအ့ၣ်လိာ်ဆိးက့လိာ်အသးလၢအဝဲန့ၣ်အဂ့ၢ်ဘၣ်. ဒီးကိးဝဲအမံၤလၢ ရၤဃဘိ ဒီးစံးဝဲဒၣ်, အဂ့ၢ်ဒ်အံၤ, ခဲကနံၣ်အံၤ ယွၤမၤလံအလီၢ်လၢပဂီၢ်လံ, ဒီးပကသၣ်ထီၣ်လၢကီၢ်ပူၤလီၤ. တၢ်ကီတၢ်ခဲန့ၣ်တအိၣ်ထီဘိဘၣ်. တၢ်တဘၣ်လီၢ်ဘၣ်စးန့ၣ်တအိၣ်ထီဘိဘၣ်. တၢ်တဘၣ်လီၢ်ဘၣ်စးသ့ၣ်တဖၣ် တၢ်ကီတၢ်ခဲသ့ၣ်တဖၣ်ပူၤကွံာ်န့ၣ်န့ၣ် ယွၤအတၢ်ဆိၣ်ဂ့ၤန့ၣ် နကထံၣ်န့ၢ်ဘၣ်က့ၤလီၤ. အတဲဝဲဒၣ် မုန်တိုင်းပြီးရင်တော့ လေပြေလေညင်းလာမှာပေါ့. အဃိဒီးတနံၤညါအံၤန့ၣ်န့ၣ် ပတၢ်တဘၣ်လီၢ်ဘၣ်စးကအိၣ်ဝဲ, ပတၢ်ဖံးတၢ်မၤသ့ၣ်တဖၣ်တဘၣ်လီၢ်ဘၣ်စးကအိၣ်ဝဲလီၤ. ဘၣ်ဆၣ်ဘၣ်သးဟးဂီၤဒံး နတၢ်ဂုာ်ကျဲးစၢးန့ၣ်တဘၣ်ဆိကတီၢ်တဂ့ၤ. နသူၣ်လီၤတၢ်နာ်အချံသ့ၣ်တဖၣ် နဂုာ်ကျဲးစၢးလၢသူၣ်ဂ့ၢ်သးကျိၤအတၢ်ဖံးတၢ်မၤသ့ၣ်တဖၣ် နကထံၣ်လၢတၢ်ဒိၣ်ထီၣ်ထီထီၣ်တအိၣ်ဘၣ်, တဘၣ်သးဟးဂီၤတဂ့ၤ. တဘၣ်ဆိကတီၢ်ကွံာ်နတၢ်ဂုာ်ကျဲးစၢးလၢယွၤလၤကပီၤအဂီၢ်တဂ့ၤ. သးလီၤဘှံးတဂ့ၤ, ကစၢ်ယွၤအိၣ်ဒီးနၤလီၤ. အကတီၢ်ဘၣ်ဒီးကစၢ်ယွၤကမၤတၢ်လၢနဂီၢ်လီၤ. ထံပူၤလွံၢ်ပူၤတပူၤဝဲအံၤဒုန့ၣ်န့ၣ် စီၤအံၤစဲးယူၤဝဲဒၣ်အမံၤလၢ ရၤဃဘိ အခီပညီန့ၣ်န့ၣ် ပကသူထီၣ် ပကသၣ်ထီၣ်လီၤ, ပကဒိၣ်ထီၣ် ပကလဲၤထီၣ်လီၤ, ရွန်အံၤနၢ ပကဒိၣ်ထီၣ်လဲၤထီၣ်လီၤ. အဝဲအံၤန့ၣ်န့ၣ် ကစၢ်ယွၤမၤတၢ် မၤထံပူၤလၢပဂီၢ်လီၤ. အဝဲအံၤန့ၣ်န့ၣ် တၢ်ဆိၣ်ဂ့ၤသ့ၣ်တဖၣ် ဟဲက့ၤသရံးကဒါက့ၤလံ, တၢ်ဘၣ်လီၢ်ဘၣ်စးသ့ၣ်တဖၣ် ဟဲက့ၤသရံးကဒါက့ၤလံ, အဆၢကတီၢ်န့ၣ် ဟဲတုၤဃီၤဝဲဒၣ်လီၤ. ဒီးဖဲန့ၣ်န့ၣ် ကစၢ်ယွၤလီၣ်ဖျါထီၣ်ကဒီးအသးဒီးစီၤအံၤစဲး ဖဲထါစံးထီၣ် ဖဲ 1 မိၤၡ့အဆၢဒိၣ် 20 ပူၤခံဘျီတဘျီ, ဒီးကစၢ်ယွၤ ဖဲအဆၢဖိ 23, 24 န့ၣ် ဒီးလဲၤထီၣ်ဖဲန့ၣ်ဆူဘ့ၤၡဘါလီၤ. ဒီးလၢမုၢ်နၤတနၤန့ၣ် ယွၤလီၣ်ဖျါထီၣ်အသးဒီးအီၤစံးဝဲဒၣ်, ယဲဒၣ်အံၤယမ့ၢ်နပၢ်စီၤအၤဘြၤဟၣ်အကစၢ်လီၤ. ပျံၤတၢ်တဂ့ၤ, အဂ့ၢ်ဒ်အံၤ, ယအိၣ်ဒီးနၤလီၤ. ဒီးယကဆိၣ်ဂ့ၤနၤ, ဒီးယကမၤအါထီၣ်နချံနသၣ်လၢ ယခ့ယပှၤစီၤအၤဘြၤဟၣ်အဃိလီၤ. ကစၢ်ယွၤလီၣ်ဖျါထီၣ်ကဒီးအသး ခံဘျီတဘျီ ဆူစီၤအံၤစဲးအအိၣ်, ဒီးဖဲန့ၣ်န့ၣ် စီၤအံၤစဲးမၤထီၣ်တၢ်လုၢ်ဒိၣ်ဒီးကိးထီၣ်ယွၤမံၤသုးဒဲဖဲန့ၣ်, ဒီးစီၤအံၤစဲးအကူးအပှၤသ့ၣ်တဖၣ်ခူၣ်လီၤကဒီးထံပူၤ ယဲၢ်ပူၤတပူၤန့ၣ်လီၤ. အဝဲအံၤန့ၣ်ဒုန့ၣ် မ့မ့ၢ်လၢလံာ်စီဆှံဒုတဲဝဲဒၣ် အဝဲန့ၣ်န့ၣ်မ့ၢ်ဝဲဒၣ်နွံပူၤတပူၤဒီး ဆိုတော့ ဖဲအံၤန့ၣ်န့ၣ် ပမ့ၢ်ကွၢ်က့ၤန့ၣ်န့ၣ် တၢ်မၤအသးဒီးစီၤအံၤစဲးဒ်လဲၣ်န့ၣ် ပမ့ၢ်ကွၢ်ဖဲအဆၢဖိ 26 န့ၣ် စီၤအဘံၤမ့လး လၢအမ်ဟးထီၣ်ဃာ်စီၤအံၤစဲးန့ၣ် ဟဲက့ၤကဒါက့ၤဆူစီၤအံၤစဲးအိၣ်လၢအတံၤသကိးတဂၤဒီးအသုးခိၣ် စီၤအံၤစဲးတဲအီၤ, သုကွၢ်ယၤတလိၤဘၣ်, သုသးဟ့ယၤ, သုမ်ဟးထီၣ်ကွံာ်ယၤဘၣ်, အခဲအံၤဘၣ်မနုၤသုဟဲဆူယအိၣ်လဲၣ်. စီၤအဘံၤမ့လး ဟဲက့ၤဆူစီၤအံၤစဲးအိၣ် မ့ၢ်လၢပျံၤစီၤအံၤစဲးအဃိလီၤ. ဟဲက့ၤမၤတၢ်ဃူတၢ်ဖိးဒီးစီၤအံၤစဲးလီၤ. ဒ်သိးဒီးစီၤအံၤစဲးသုတမၤအၢအီၤတဂ့ၤဒီး အဝဲသုတမၤအၢစီၤအံၤစဲးတဂ့ၤ. တၢ်ထီဒုၣ်ထီဒါလိာ်သးသ့ၣ်တဖၣ် သုတအိၣ်ဒီး ပှၤပျ့ၤၡသးဖိစီၤအဘံၤမ့လးဒီးစီၤအံၤစဲးတဂ့ၤအဂီၢ်န့ၣ်, အဘံၤမ့လးဟဲက့ၤမၤတၢ်ဃူတၢ်ဖိးလီၤ. ဖဲန့ၣ်ပထံၣ်န့ၢ်ဘၣ်လၢကစၢ်ယွၤမၤတၢ်လၢစီၤအံၤစဲးအဂီၢ်, ကစၢ်ယွၤမၤဃူမၤဖိးက့ၤစီၤအံၤစဲးဒီးအဒုၣ်အဒါလီၤ. ဒ်သိးဒီးကီၢ်အံၤကပှဲၤဒီးတၢ်မုာ်တၢ်ခုၣ် တၢ်ဒုးတၢ်ယၤ တၢ်ထီဒုၣ်ထီဒါသ့ၣ်တဖၣ် သုတအိၣ်တဂ့ၤအဂီၢ်န့ၣ်, ကစၢ်ယွၤမၤဃူမၤဖိးက့ၤစီၤအံၤစဲးဒီးအဒုၣ်အဒါလီၤ. ဒီးဖဲန့ၣ်န့ၣ် ပှၤလၢအခုၣ်ထံပူၤသ့ၣ်တဖၣ်န့ၣ် ဟဲတဲဝဲဒၣ်စီၤအံၤစဲးလၢ ထံပူၤလၢပခုၣ်လီၤန့ၣ်န့ၣ် န့ၢ်လံ. ဖဲအဆၢဖိ 32 န့ၣ်, ဒီးတၢ်မၤအသးလၢမုၢ်နံၤတနံၤန့ၣ် စီၤအံၤစဲးအကုၢ်အပှၤဟဲစံးဘၣ်အီၤ, ထံပူၤတပူၤလၢအခုၣ်လီၤတ့ၢ်အဂ့ၢ်အကျိၤ, ဒီးစံးဘၣ်အီၤ, ပထံၣ်န့ၢ်လံထံလံ, ဒီးယုၢ်အမံၤလၢယဘါလီၤ. အဝဲအံၤန့ၣ်န့ၣ်မ့ၢ်ဝဲဒၣ် တၢ်ဆိၣ်ဂ့ၤသ့ၣ်တဖၣ်ဟဲက့ၤကဒါက့ၤလီၤ, restoration လီၤ. မုၢ်တနံၤန့ၣ် ကစၢ်ယွၤမၤဘၣ်လီၤဘၣ်စးက့ၤဒုၣ်ဒါဒၣ်လဲာ်အပှၤဃုထၢန့ၣ်လီၤ. အဃိဒီးမိၢ်ပၢ်ဒီးဒီပုၢ်ဝဲၢ်သ့ၣ်ဧၢ, တနံၤညါအံၤပမုၢ်နံၤမုၢ်သီသ့ၣ်တဖၣ်န့ၣ် ပဘၣ်ကီဘၣ်ခဲကအိၣ်လီၤ. ပတၢ်တဘၣ်လီၢ်ဘၣ်စးသ့ၣ်တဖၣ်ကအိၣ်လီၤ. ဘၣ်ဆၣ်ဒီးတမ့ၢ်ကစၢ်ယွၤလဲၤသဒၣ်ပှၤဘၣ်. တၢ်အၢအါမံၤဘၣ်ပှၤအတီအလိၤလီၤ. ဘၣ်ဆၣ်ဒီးကစၢ်ယွၤမၤပူၤမၤဖျဲးအီၤလၢတၢ်ခဲလၢာ်အပူၤလီၤ. တၢ်အၢကဘၣ်ပှၤအါမံၤလီၤ. လံာ်စီဆှံတတီၤဝဲအံၤန့ၣ်န့ၣ် ပမ့ၢ်ကွၢ်ဆူအမဲာ်ညါ ပၢၤအဃံခဲလၢာ်ဒီးတကးဘၣ်နီတဘိဘၣ်. ဒီးထါစံးထီၣ်ပတြၢၤယူၢ် 34 ဝဲအံၤန့ၣ်န့ၣ် မ့ၢ်စ့ၢ်ကီးဝံအတၢ်စံးပာ် ကဲလီၤဝဲဒၣ် prophetic မ့ၢ်ဂ့ၢ်ဒ်လဲၣ်. ပမ့ၢ်ကွၢ်က့ၤလၢထါစံးထီၣ်ပတြၢၤယူၢ် 91 န့ၣ်န့ၣ် ထါစံးထီၣ်ပတြၢၤ 91 န့ၣ်န့ၣ် တၢ်အၢတဘၣ်ဘၣ်နၤဘၣ်, တၢ်သံသတြိာ်တဟဲဘူးဒီးနဒဲးဘၣ်. အဂ့ၢ်ဒ်အံၤ, မၤလိာ်အကလုၢ်တဖၣ်လၢနဂ့ၢ်နကျိၤ လၢအက့ၢ်အဂီၤကွၢ်က့ၤနၤလၢနကျဲခဲလၢာ်အပူၤလီၤ. လံာ်စီဆှံခံတီၤဝဲန့ၣ် လၢထီၣ်ပှဲၤထီၣ်က့ၤလၢကစၢ်ယ့ၣ်ၡူးခရံာ်အပူၤလီၤ. ကစၢ်ယ့ၣ်ၡူးခရံာ် ပှၤတီထဲသိးယ့ၣ်ၡူးခရံာ်ကအိၣ်ဧါ. ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်န့ၣ် ဘၣ်တၢ်လ့ပစီအီၤ, ဘၣ်တၢ်အၢအါမံၤလီၤ. ကစၢ်ယ့ၣ်ၡူးခရံာ်တဲဝဲဒၣ်, သုအိၣ်လၢဟီၣ်ခိၣ်န့ၣ် သုကဘၣ်အဖှီၣ်လီၤ. ဘၣ်ဆၣ်ဒီးပျံၤတၢ်တဂ့ၤ, အဂ့ၢ်ဒ်အံၤ, ယမၤနၢၤလံဟီၣ်ခိၣ်လံ. ဖဲန့ၣ်န့ၣ် ဖဲလံာ်စီဆှံမ့ၢ်ကဲန့ၣ်န့ၣ် အဂ့ၢ်ဒ်အံၤ, မၤလိာ်အကလုၢ်တဖၣ်လၢနဂ့ၢ်နကျိၤ လၢအက့ၢ်အဂီၤကွၢ်က့ၤနၤလၢနကျဲခဲလၢာ်အပူၤလီၤန့ၣ် ဖဲကစၢ်ယ့ၣ်ၡူးခရံာ်ဘၣ်တၢ်လ့ပစီဒီးဘၣ်တၢ်စိာ်ထီၣ်ဆူတၢ်လုၢ်ဟံၣ်အဖီခိၣ်န့ၣ် မုၣ်ကီၤလံၢ်တဲဒၣ် တ့ၢ်လီၤနသး, ဘၣ်တၢ်မၤလိာ်တဂၤ ကလူးသ့ၣ်တဖၣ် လၢအက့ၢ်အဂီၤကွၢ်က့ၤနၤ ဒ်သိးနခီၣ်သုတဘၣ်ဒိဘၣ်ထံးတဂ့ၤလီၤ. မုၣ်ကီၤလံၢ်ဟဲလ့ပစီကစၢ်ယ့ၣ်ၡူးခရံာ်လၢလံာ်စီဆှံတဆၢန့ၣ်လီၤ. ဒ်န့ၣ်အသိးန့ၣ်န့ၣ် မ့ၢ်က ထါစံးထီၣ်ပတြၢၤ 34 အဆၢဖိ 21 ပၢၤအဃံခဲလၢာ်ဒီးတကးဘၣ်နီတဘိဘၣ်. ကစၢ်ယ့ၣ်ၡူးခရံာ်ဘၣ်တၢ်ပျၢ်ထီလၢထူၣ်စုညါအလိၤ, ဒီးအဝဲဟ့ၣ်လီၤကွံာ်အသးသမူလီၤ. တမ့ၢ်ပှၤမၤသံအီၤဘၣ်. အဝဲဟ့ၣ်လီၤကွံာ်အသးသမူ. ပှၤလၢအပျၢ်ထီလၢထူၣ်စုညါသ့ၣ်တဖၣ် ကမၢကမၣ်ဝဲဒၣ်လၢအသးဟးထီၣ်ဝဲဒၣ်ချ့ဒိၣ်မးအဃိလီၤ. ဒီးကစၢ်ယ့ၣ်ၡူးခရံာ်န့ၣ် မုၢ်ယဲၢ်နံၤ Good Friday န့ၣ် ဘၣ်တၢ်ပျၢ်ထီအီၤဒီး လၢခံတနံၤန့ၣ် မ့ၢ်ပှၤယူဒၤဖိအအိၣ်ဘှံးနံၤလီၤ. ကစၢ်ယ့ၣ်ၡူးခရံာ်အသးမ့ၢ်တဟးထီၣ်ဘၣ်န့ၣ် ကဘၣ်တၢ်တီၢ်ကၢ်ကွံာ်အဃံသ့ၣ်တဖၣ်လီၤ. ဘၣ်ဆၣ်ဒီးကစၢ်ယ့ၣ်ၡူးခရံာ်အဃံတကၢ်နီတဘိဘၣ်. ကစၢ်ယွၤအတၢ်အံးက့ၤကွၢ်က့ၤန့ၣ်အိၣ်ဝဲဒၣ်လီၤ. မိၢ်ပၢ်ဒီးဒီပုၢ်ဝဲၢ်သ့ၣ်ဧၢ, ယ့ၣ်ၡူးခရံာ်ဟ့ၣ်ပှၤအဒိအတဲာ်လီၤ. အိၣ်လၢဟီၣ်ခိၣ်အဖၢမုၢ်န့ၣ် ဘၣ်ကီဘၣ်ခဲလီၤ, ဘၣ်တၢ်အၢအါမံၤလီၤ. ဘၣ်ဆၣ်ဒီး အိၣ်မူလၢဟီၣ်ခိၣ်အဖၢမုၢ်န့ၣ် မ့ၢ်ဒၣ်လၢယွၤအလၤကပီၤအအိၣ်လၢ ပၢ်အိၣ်လၢမူခိၣ်လီၤ. ယဟဲဒ်သိးယကမၤဖဲပၢ်အိၣ်လၢမူခိၣ်အသးလီၤ. တနံၤညါအံၤန့ၣ် ပကအိၣ်မူလူၤပိာ်ထွဲ ယ့ၣ်ၡူးခရံာ်အခံ, ပဘၣ်ကီဘၣ်ခဲန့ၣ် ပသုတဆိကမိၣ်ကြီကြီလၢ ကစၢ်ယွၤလဲၤသဒၣ်ယၤလံ, ကစၢ်ယွၤဖျိယၤလံ, ကစၢ်ယွၤတီၢ်ယၤလံ, ပသုတဆိကမိၣ်ကြီကြီဒ်န့ၣ်တဂ့ၤ. မ့မ့ၢ်တခီ ပကအိၣ်ဂၢၢ်ဆိးကျၢၤလၢတၢ်စူၢ်တၢ်နာ်အပူၤ, ဒ်စီၤဒၤဝံး, ဒ်စီၤအၤဘြၤဟၣ်, ဒ်စီၤယိၤ, ဒ်စီၤအံၤစဲးအသိး, ဒီးပမ့ၢ်ဘၣ်ကီဘၣ်ခဲဒၣ်လဲာ် ယွၤအတၢ်အံးက့ၤကွၢ်က့ၤန့ၣ် အိၣ်ဒီးပှၤလီၤ. ကစၢ်ယွၤကမၤပူၤဖျဲးပှၤလၢပတၢ်အၢတၢ်သီ ပတၢ်ကီတၢ်ခဲခဲလၢာ်ခဲဆ့လီၤ. ခိၣ်သးဘိကစၢ်ယ့ၣ်ၡူးခရံာ် အဘျုးအဖှိၣ်န့ၣ်အိၣ်ဒီးပှၤလီၤ. ပမ့ၢ်ဘၣ်ကီဘၣ်ဆၣ် ကစၢ်ယ့ၣ်ၡူးခရံာ်အိၣ်ဒီးအတၢ်အၢၣ်လီၤအီလီၤလၢ ကမၤပူၤမၤဖျဲးကွံာ်ပှၤလၢ ပတၢ်ဒဲးတူၢ်ဒဲးဘးခဲလၢာ်ခဲဆ့လီၤ. တၢ်မူအထူအယိာ်တၢ်န့ၢ်သါန့ၣ် မ့ၢ်လၢပဂီၢ်ခီဖျိယ့ၣ်ၡူးခရံာ်န့ၣ်လီၤ. တၢ်ကီတၢ်ခဲဘၣ်ပှၤန့ၣ် တမ့ၢ်ကစၢ်ယွၤလဲၤသဒၣ်ပှၤဘၣ်. ပကအိၣ်ဂၢၢ်ဆိးကျၢၤသကိးလၢကစၢ်ယွၤအပူၤန့ၣ် မ့ၢ်တၢ်ဟ့ၣ်ဂံၢ်ဘါလၢမုၢ်ဂီၤနၣ်ရံၣ်လီၤ. မ်ယွၤဆိၣ်ဂ့ၤဘၣ်က့ၤပှၤကိးဒံနီၢ်ဂၤဒဲးတက့ၢ်. တၢ်ဘျုး